ကဲ hello hello မုၢ်တကိး ဒီပုၢ်ဒီဝဲၢ်ကိးဒံနီၢ်ဒဲး, အိၣ်ဆူၣ်အိၣ်ချ့ကိးဒံနီၢ်ဒဲးပြး, နံၤညါအံၤဘၣ်သးတဲတၢ်တမံၤ, ဘၣ်သးတဲတၢ်တမံၤန့ၣ် ယကွၢ်ဝဲတၢ်ကစီၣ် လၢထံလီၢ်ကီၢ်ပူၤဂ့ၤ လၢထံကီၢ်ချၢခဲဂ့ၤ ပှၤတဲလီၤတၢ်ကစီၣ်သ့ၣ်, ယကနၣ်ဘၣ်သူၣ်ဘၣ်သးမုၢ်ကီၢ်ခါဒဲးလီၤ. တၢ်မၤယၤ လၢ အကိးလီၤသးလၢ သုးဒူစိ ပိာ်ကၠါမီၤ န့ၣ် နာမည်ယူထား ပိာ်ကၠါမီၤန့ၣ် ဘၣ်သူၣ်ဘၣ်သးတမျိုးယမး, ထံၣ်ဘၣ်လၢ တၢ်ကစီၣ်ပူၤကွံာ်ယကွၢ် ပှၤအ့ၣ်လိာ်သးမ့ၢ်မတၤဒ် အတဘၣ်ဃးဒီးယၤဘၣ်, အတဘၣ်ဃးဒီးယၤဘၣ်န့ၣ် ယတကနၣ်ဃုာ်ဘၣ်, နီၢ် YouTube ယတအဲၣ်ဒိးမၤတဲတၢ်ကစီၣ်ယဲဘၣ်မး, နတခါယဘၣ်တူၢ်ဘၣ်တနံၤ ပာ်လီၤသး ကိးလီၤသး ပိာ်ကၠါမီၤ သုးဒူစိ တမ့ၢ်ယအိၣ်ဃူသုးခိၣ်အဲၣ်ခွံဘၣ်, ယတထံၣ်ဘၣ်အီၤနီတဘျီယံၤဘၣ်, အတဒီဘူးဒီတံၢ်ဒီးယၤဘၣ်, အတအိၣ်သုးက့တဘ့ၣ်ဃီဒီးယၤဘၣ်, ဘၣ်ဆၣ်သနာ်က့ ပှၤမၤတၢ်မ့ၢ်တၢ်တီန့ၣ် ဘၣ်အိၣ်ဃူအလီၢ်န့ၣ် အိၣ်ဃူသ့မး, ဘၣ်ဒ်သိးနၤဒီး အိၣ်ဃူတသ့ အလီၢ်တသ့ဂီၢ်ဒီး မုၢ်လၢ်တဂ့ၤယၤ, ယကွၢ်လီၤ ပပာ်လီၤလၢအပူၤကွံာ် ယသးကတဲန့ၣ်ဖးယံာ်လံ, ယတဲဒံးဘၣ်ဒီး တယုၢ်အနၢ်ဟူဘၣ်တဲ ဒီးအခီၣ်ဒ့တူၢ် လၢညါကိးလီၤသး မ့ၢ် နာမည် ပိာ်ကၠါမီၤ နာမည်ယူထား အခီၣ်ဒ့တူၢ်ဘၣ်တဲ မ့မ့ၢ်အနီၢ်ကီၢ်ဒီး ကနၣ် မၤကိးဂ့ၤန့ၢ် နာမည်ယူထား တဆီငဲၢ် ကျဲးသူၣ်ကျဲးသးဂ့ၤမး ကီၤလၤဖိအံၣ်နၤလံန့ၣ် တၢ်လၢနမၤတၢ်ဘၣ်တမ့ၢ်တတီဘၣ်န့ၣ် နကျဲနကစၢ်န့ၣ် နတိၢ်တၢ်န့ၣ် လၢအပူၤကွံာ် ယကနၣ်မ့ၢ်ကီၢ်ပယီၤပူၤပှၤမၤ NCA သုးခိၣ်မနုၤဒ် တၢ်ကမၤကဲန့ၣ်ကဲန့ၣ် ဘၣ်ယၤမုၢ် အံၤနကလဲၤခးဒီးလၢ ပယီၤတမ့ၢ် လဲၤထီၣ်ခးန့ၢ်လၢ သုးခိၣ်အဲၣ်ခွံတၢ်လီၢ်ဒိလီၤ လၢမဲာ်တဆှးသံ ဘျီၣ်သံတသ့ဘၣ်န့ၣ် တၢ်အံၤမ့ၢ်တဲယပှံၤလီၤမး တၢ် လဲၤခးလၢခးလၢပယီၤသ့ၣ် မ့ၢ်ပာ်လီၤမ့ၢ်လၢ်လီၤသ့ၣ် ဘၣ်သ့ၣ်သ့ၣ် ပအိၣ်လၢထံချၢကီၢ်ချၢ ပကမၤစၢၤအီၤသ့ဧါသ့ၣ် တၢ်အီၣ်ပှ့ၤကသူပှ့ၤ နလဲၤခးဝဲကညီသုး နကဲတဲအီၤဒ်ကဲသုးဒူစိသုးခိၣ် မ့ၢ်အလီၤတံၢ်လီၤဆဲးအိၣ်ဝဲယၤ, ယဟးကွၢ်ဝဲပာ်လီၤဝဲတလံၣ်မး ဝဲတဲလီၤဝဲ အသုးခိၣ်လီၤတံၢ်လီၤဆဲးဘၣ်သ့ၣ်ညါန့ၣ် ပာ်လီၤဝဲတဲပှၤ ပသးကညီၤထဲသုးခိၣ်အဲၣ်ခွံလီၤ သးဝဲအံၤ သးကဲသုးဒူစိသးမၤတၢ်သးဘၣ်အီၣ်မ့ၤလၢကီၢ်တဒဲးပူၤ ယထံၣ်အတၢ်ဂီၤမူတခါ နတအီၣ်လိာ်ညါဟီၣ်ခိၣ်ဖျၢၣ် မတၤယကဲတမုၢ်ဂၤလဲၣ် ကသးကညီၤနၤ တၢ် သုးခိၣ်အဲၣ်ခွံ တမ့ၢ်အဒီဘူးဒီတံၢ်ဒီးယၤဘၣ်, ယတထံၣ်ဘၣ် ယသ့ၣ်ညါဘၣ်, ဘၣ်ဆၣ်သနာ်က့ တၢ်လၢပှၤမၤတၢ်ဘျၢတၢ်တီတၢ်လိၤန့ၣ် ကဘၣ်အိၣ်ဃူအလီၢ်န့ၣ် အိၣ်ဃူသ့မး လၢအပူၤကွံာ်ယကွၢ်တၢ်ကစီၣ် ဒီဒူၣ် ပှၤပာ်လီၤတၢ်ကစီၣ် ယသးတအဲၣ်ဒိးတဲနီတဘျီဘၣ်, နယထံၣ်တၢ်ဂီၤမူဂၤလၢ ယကဲအံၤသးဘၣ်ဂ့ၤဘၣ်ဝါလဲၣ်, တမူတကိးသုမ့ၢ်ထံၣ်ဘၣ်တၢ်ဂီၤမူဂၤ ရှဲ ရှဲဘၣ်မ့ၢ်သုရှဲမ့ၢ်မုာ် ရှဲမး ရှဲ နီၢ်ကီၢ်န့ၣ် သုရှဲ ရှဲတုၤလၢအကစၢ်ထံၣ်သ့သ့ မ့ၢ်တဲပှၤတၢ်လၢတၢ်ကတိၤလၢာ်န့ၣ် အံၤပမၤတၢ်ဘၣ်ဘၣ်အံၤ ပလီၤဘှံးလီၤတီၤ, သ့ၣ်နမ့ၢ်မၤတၢ်မ့ၢ်တၢ်မတီ ပှၤကဆှၢန့ၢ်သုတၢ်အီၣ်ပှ့ၤမနုၤ, တၢ်မၤစၢၤပမၤစၢၤဒီဒူၣ်, နတဲနကအီၣ်မ့ၤလၢကီၢ်တဲဒဲပူၤ, တၢ်နလဲၤခးလၢပှၤကညီသုး, နဘၣ်အီၣ်မ့ၤကီၢ်တဲဒဲပူၤဝဲ, နဘၣ်အီၣ်မ့ၤကီၢ်တဲဒဲပူၤဒီး မၤဟးအံးထီၣ်ဒီးတၢ်ဘိဃံယဲန့ၣ်န့ၣ် မ့ၢ်ဂီၤပှၤကွၢ်မဲာ်မ့ၢ်ထံ, ပန့ၣ်မ့ၢ်ထံၣ်အီၤလၢ နနီၢ်တဲ မ့ၢ်ထံၣ်အီၤန့ၣ်တဲတက့ၢ်, ယမ့ၢ်က့ၤဘၣ်လၢ လီၤဟးဘၣ်လၢန့ၣ် ဒုး မ့ၢ်ဘၣ်ခးတခီတဂၤ ယတခးလၢကျိချံကူၣ်ဘၣ်သးဘၣ်, ယတဲလိၤလီၤ သုဆဲန့ၢ်အီၤမ့ၢ် ဆဲမ့ၢ်တုၤ ယမၤတၢ် မ့ၢ်ဘၣ်တဲတၢ်ကတိၤလၢာ်န့ၣ် ကစူးက့ တမၤလၢဂီၤကျိချံဝဲသးဘၣ်, ကပှ့ၤထိအီၤနီၤဆိဒံး တခီတဂၤ, ယဆိကမိၣ်ဒီး ပှၤကွၢ်တမုာ်ဘၣ်ဒ်ကအိၣ်ယဲ, ပှၤကွၢ်မုာ်ဒီးကအိၣ်ယဲ, ယဆိကမိၣ်လၢကပှ့ၤထိအီၤဒီး နၢ်ဟူအီၤဒီး မ့ၢ်လီၤတံၢ်လီၤဆဲးသ့ၣ်ညါဘၣ်, နၢ်ဟူဒီးလၢ ပှၤတဲခီဒ့တူၢ်, ခီဒ့တူၢ်လိၣ်ပှ့ၤထိလၢၤဘၣ်, တချုးပှ့ၤထိဒံး ခီဒ့တူၢ်လံ တၢ်မၤတၢ်တဘၣ်, ဆိကမိၣ်ခီဒ့မ့ၢ်ဂ့ၤ, ခီဒ့ဂ့ၤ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  ပှၤဒီး မ့ၢ်ဘၣ်ပှ့ၤထိ ထီၣ်ပတကိး တခီတဂၤ တမၤလၢဂီၤကျိချံဝဲသးနီတအိၣ်ဘၣ်, မၤလၢကျိချံဝဲသးန့ၣ် ဘၣ်ပှ့ၤ လၢဂီၤသုးဖိသံၣ်ဖိအကျိချံဝဲသးန့ၣ်, တခီတဂၤလၢပှၤထိၣ်ခိၣ်န့ၣ် ယပှ့ၤထိယၤဒံး ဒုးကသါနီထံၣ်ဘၣ်, တမီၢ်န့ၣ်လီၤဒီး တၢ်အံၤတဲဘၣ်သးဘၣ်ဂ့ၤလံ, ယၤယတတဲတၢ်ကစီၣ်နီတဘျီဘၣ်, ယထံၣ်ဘၣ်တၢ်ကစီၣ်ဘၣ်ယၤတမုာ်ဘၣ်န့ၣ်အိၣ်ဒီဒူၣ်, နာ်က့ ယကွၢ်သ့ဒံး, မ့ၢ်အခါနလဲၤခးလၢ ပှၤတၢ်လီၢ်, နပာ်လီၤကီးမ့ၢ်ဆှးသံသ့ဘၣ်ခါဒီး ဟီၣ်ခိၣ်ချၢဃံ ကီၢ်ပယီၤဘ့ၣ်ပူၤ ပှၤမ့ၢ်အိၣ်ဒ်သိးနၤ နီၢ် လွံၢ်ဂၤယဲၢ်ဂၤ ပှၤလီၤမုၢ်လီၤဖး လၢာ်ကၠီဝဲ, နမၤတၢ်ကဲန့ၣ် တဲမၤတၢ်လၢ သုးဒူစိ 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 ပှၤလံၣ်ပူၤန့ၣ်, တၢ်အံၤကဆိၣ်ဘၣ်ဖုးဒၣ် သုးဒူစိယဲန့ၣ်တဂၤဒ်ဒၣ် တမ့ၢ်သုးဒူစိယၤဒီး တၢ်န့ၣ်ဒီး မ့ၢ်အီၤလဲၤ အထွံၣ်မီၤကဲ သုမ့ၢ်စဲဘၣ်န့ၣ် အတိၢ်နၤယၤန့ၣ် မ့ၢ်ထံၣ်ယၤသ့ၣ်ယခဲအီၤဘၣ်, ယပျံၤအီၤဘၣ်, အတမီၢ်န့ၣ် အကၠီၣ်ကျိကန့ၢ်လီၤအခံဂၤရၤဒီး တၢ် တမီၢ်န့ၣ်ဒုး မ့ၢ်ထိ တခီတဂၤ ဒုးကသါနီထံၣ်ဘၣ်, တဲယမ့ၢ်အိၣ်နီၤဖဲယမဲာ်ညါ ခဲကဲ မူၤဒီးစု ကွံလီၤနီၤ လၢက့ dollar လံ ပှ့ၤထိအီၤနီၤဆိ, တမ့ၢ်လၢက့ယိၤဘၣ်, က့ပယီၤနီၤဆိဘၣ်. ကွၢ်လၢအကကိးန့ၣ် ယကပှ့ၤထိယဲ, ယက့မ့ၢ်တယၢဘၣ်သ့တလိၣ်, တမူတကိး အိၣ်ဒီဒူၣ်, ယဆိကမိၣ်ဒ်ဘၣ်ကအိၣ်ဃူယၤကအိၣ်ကဒီး မၤဒီးသး ကဲပှၤကညီသ့ၣ် တၢ်အိၣ်မူအိၣ်မူကဲန့ၣ် ဟးခးလၢ ဒုၣ်ဒါတမ့ၢ် ဟးခးလဲၤထီၣ်န့ၢ်လၢ ပှၤတၢ်လီၢ် ယကွၢ်လီၤဆိကမိၣ်လၢ ဒုၣ်ဒါတၢ်လီၢ် မ့ၢ်လဲၤခး သုးခိၣ်အဲၣ်ခွံတၢ်လီၢ် ဒီးတဲလၢ ဟးကိးပှၤညီလၢ တၢ်ဘၣ်ပူၤဘၣ်ကျဲ, ကိးပှၤညီတဘျီခိၣ်, ပှၤကဲတမျၢ်ခိၣ်န့ၣ် ပှၤမၤတၢ်မ့ၢ်တၢ်တီလံ. လၢနဲနတကဲတမျၢ်ခိၣ်ဘၣ်န့ၣ် နမၤ နန့ၣ်မ့ၢ်အီၤလဲၤအီၤန့ၣ် ယကွၢ်လၢညါဂၤခါန့ၣ် အီၣ်မ့ၢ်ကီၢ်တဒဲဝဲန့ၣ် အီၣ်အီၣ် ရှ့ မ့ၢ်မၤတကဲ ကလဲၤဆှၢဘၣ်ဖုးန့ၣ် တၢ်မၤဘူၣ် တၢ်မၤစၢၤမး, ဝဲပမ့ၢ်ထံၣ် ပပှၤကလုာ်ပထံဖိကီၢ်ဖိဘၣ်ကီဘၣ်ခဲ တၢ်လိၣ်တၢ်လဲၤမ့ၢ်အိၣ်န့ၣ် ပမ့ၢ်ဘၣ်မၤစၢၤန့ၣ် ပမၤစၢၤ ပစုတဆူၣ်ဘၣ်. နီၢ်နီၢ်န့ၣ် ယဆိကမိၣ်လၢကလဲၤမၤစၢၤနီၢ်ဆိဒံး ဖဲန့ၣ်ခါတသ့ၣ်ညါဒံး, ဆိကမိၣ်ကဲဘၣ်သုးဖိသံၣ်ဖိဒီး ဘၣ်အီၣ်မ့ၤကဲကဲဒီး နးယမး, ယကွၢ်လီၤက့ၤလၢလီၢ်ခံဘျီလဲၤခးလၢ ပှၤကညီတၢ်လီၢ်ဒီး က့စဲးဘီဘီတဘ့ၣ်မးဟ့ၣ်နၤဘၣ်, မ့ၢ်မးတဟ့ၣ်နၤဘၣ်. မ့မ့ၢ်နမၤတၢ်မ့ၢ်တၢ်တီမး, နလဲၤခးပယီၤတၢ်လီၢ်မး, နခီအဒိၣ်စုဘၣ်ဒိယဲၢ်မး, ပှၤအိၣ်ထံကျါကီၢ်ချၢဆှၢမၤစၢၤနၤဒီဒူၣ် တဲလၢပှၤလဲၤခးဟးဂီၤအကါလီၤ, ယနၢ်ဟူဘၣ်တၢ်ကစီၣ်အိၣ်, တဲပှၤလဲၤဒွဲၣ်အူအီၤဒီး, သုမၤတၢ်လၢကစၢ်ဂီၤယဲၢ်န့ၣ် ပှၤဒွဲၣ်အူအီၤသ့ၣ် မုၢ်ဂၤလၢကခဲသု တၢ်အံၤတဲ ယံာ်ယံာ်သးထီၣ်မ့ၢ်ကီး, ယတဲဒၣ်မ့ၢ်ဘၣ်န့ၣ်ဟံးန့ၢ်, မ့ၢ်ဘၣ်ဘၣ်ဒီး ဟဲနုာ်ဖဲဟးထီၣ်က့ၤဖဲသ့, ဒီးတကးဒံးဘၣ် ယအဲၣ်ဒိးမၢသုဆှၢတုၤဆှၢဘၣ်လၢအကစၢ်ထံၣ်အယိာ်, တမီၢ်န့ၣ်ဒ် တမ့ၢ်တဲဘၣ် မိၢ်ထံၣ်ဘၣ်သးလၢအကစၢ်ယတမိၢ် မၤလၢာ်ဂီၤကျိချံတၢ်နီတမံၤဘၣ်. ပာ်လီၤသးလၢအဘူးကၢ်မီၤ, တၢ်လၢဘီၣ်သိၣ်န့ၣ် အတနၢၤလံာ်ကြီကြီဘၣ်နဟူဧါ. လံာ်ကြီကြီန့ၣ် ယူၤလၢမူခိၣ်, အမဲရကၤပာ်ဒိၣ်ဝဲကၢၢ် ကၢ်မီၤ ကၢ်မီၤ ယဲန့ၣ်ဒုး တၢ်စူၤတံၢ်နၤဝဲဒီး မုၢ်ကီး စးထီၣ်လၢယမနုၤလီၤတ့ထီၣ် YouTube ယတတဲတၢ်ယဲနီတဘျီဘၣ်. တၢ်မၤယၤတၢ်ခါအံၤဒီး ယတူၢ်တန့ၢ်ဘၣ်. ယကွၢ်ယအဲၣ်ဒိးတဲဖးအံၤလံ လၢမဟါလဲၤခး သုးကွဲၤကွံာ်တၢ်လီၢ်န့ၣ်လံ. ဘၣ်သးတဲ တချုးတဲဒံး နၢ်ဟူဘၣ် ကဲထီၣ်တဆီငဲၤလံမး. မ့မ့ၢ်လၢနမၤတၢ်တီတၢ်လိၤဒီး နကိးလီၤသးလၢသုဒူစိ ဘူးကၢ်မီၤ နအီၣ်မ့ၤလၢကီၢ်တဲာ်ဒဲးပူၤဒီး ပှၤသးကညီၤနၤ ပှၤမၤစၢၤနၤဒီဒူၣ်. မ့ၢ်နမၤတၢ်ဂီၤနသးယဲဒီး မတၤဂၤမၤမၤစၢၤနၤဘၣ်. ယတဲက့ၤတၢ်လီၢ်ကတိၤလီၢ်ခံကတၢၢ်တဖျၢၣ်လီၤ. မုၢ်ကဝဲတနံၤဒ်မ့ၢ်က့ၤဟးဘၣ်ယိၤကီၢ်ဒီး ကီၢ်ပယီၤပူၤ စးထီၣ်လၢဒိၣ်ထီၣ် ကီၢ်ပယီၤပူၤယီၢ်လီၤနီတဘျီဘၣ် နာ်က့ အဲၣ်ဒိးက့ၤထံၣ်ဘၣ်သး တချုးလၢ ထိဘၣ်ကဆှဲလီၤမံၤဆှဲလီၤသး ကပာ်လီၤဃာ်န့ၢ်အီၤတက့ၢ် ဖဲစပွဲခိၣ်န့ၣ် ကပှ့ၤထိအီၤလဲၣ်. လီၤဆီလၢပှၤပှ့ၤထိတ့ၢ်မ့ၢ်စီၤဘၣ် ယကပှ့ၤထိအီၤ ယတမၢပှၤမၤန့ၢ်အယဲၢ်ဆံဘၣ်. ယကမၤလီၤဖဲ တဘှဲဒိဂီၤလဲၣ်ဘၣ်, ကသံၣ်ပံသံၣ်ကျၢၤကအိၣ်, တၢ်လၢကသံၣ်ပံသံၣ်ကျၢၤပှၤဖီၣ်တရံးဘၣ်န့ၣ်ဒီဒူၣ်, ပပျံၤနၤနီတဘျီ, မ့ၢ်သ့နဆၢထၢၣ်တမီၢ်န့ၣ် ကတုၤလီၤယၤဖဲယၤသု စုဒ့ကိးမး ကဆံနံၣ်, အစုဒုးမးကဆံနံၣ် ယစုဒ့ကိးဒံးဧါဒီး, တၢ်တမီၢ်န့ၣ်ဒုး, ဒုးကသးနီၢ်ထံၣ်ဘၣ်, နတချုးတဲဘၣ်န့ၣ်, တမူတကိး, ယတဲပၠးတမူတကိးဒီး အဲၣ်ဒိးမ့ၢ်တဲပၠးတဲလီၤယဲမး နက့ တဲလီၤဒီး, ဒီးစးဝါတစဲးဖိ, မ့ၢ်ဘၣ်တဲအါထီၣ်လၢလီၢ်ခံမး ယကတဲအါထီၣ်ဒံး, နကတဲတဲတဘျီလီၤ တဲဘၣ်တကဲးနီတဘျီဘၣ်, ခီဖျိယတူၢ်တန့ၢ်ဘၣ်အဃိန့ၣ်, ဘၣ်တဲ, ယထံၣ်ပှၤပာ်လီၤတၢ်ကစီၣ် ပအံၣ်လီၤသး, အဟဲဝဲနုာ်လၢဟးထီၣ်လံ, မ့ၢ်တၢ်ခါအံၤန့ၣ် ယထံၣ်န့ၣ် အဟဲအိၣ်တ့ၢ်ထီလၢယခိၣ်သးဃံခိၣ်နူာ်ကိးပူၤယၤ, နမၤဂီၢ် တဲဒီးကလုာ်တမျိုးယံၤ သကဲလွံၢ်တဲဝဲ, သကဲလွံၢ် သုးဒူဆိ, ကီၤလၤဖိစံၣ်လံတဲဝဲ, ပလီၤကီၤလၤဖိအံၣ်နၤလံဧါအံၤ, မုၢ်ကီၢ်ဆၢ, အကစၢ်မ့ၢ်ထံၣ်သ့ၣ်, အတမုၢ်ခွါသ့ၣ်မ့ၢ်ထံၣ်သ့ၣ်, တပျံၤဘၣ်, ခဲဘၣ်. တၢ်လၢပတူၢ်တန့ၢ်ဘၣ်လီၤ ပခဲပှၤညီဘၣ်. တၢ်လၢ ယတဟးတဲတၢ်ကစီၣ်နီတဘျီဘၣ်. နတၢ်ကစီၣ်ဒီး ဆိဆိကတၢၢ်တဘျီလၢ ယတူၢ်တန့ၢ်ဘၣ်လၢ ပကၢ်မီၤ မၤတၢ်ဘၣ်တၢ်တီဘၣ်အဃိန့ၣ် အဂီၢ် ခဲခဲအံၤတၢ်ပျုၢ်ထီၣ်ဒီး တၢ်ဖးလဲၤဖးထီ ဒီဒူၣ် ခီဖျိပကၢ်မီၤမၤတၢ်လၢ တဲအီၤမၤတၢ်လၢ သုးဒူဆိ, မၤတၢ်ပၢ်မ့ၢ်အီၤလဲၣ်, ပၢ်ခိၣ်သးခံန့ၣ် တၢ်ဘျုးလီၤ မုၢ်ကီၢ် ကိးဒံနီၢ်ဂၤဒဲး, တဲတၢ်မ့ၢ်ဘၣ်ဒီးဟံးန့ၣ် မ့ၢ်ကမၤဒီး ကၠိကွံာ်အီၤစုဘၣ်န့ၣ် အိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲး, တၢ်ဘျုး.